ဝံစကၤရယၤအဆၢဒိၣ် 8 အဆၢဖိ 13 တုၤလၢ 17, ဝံစကၤရယၤအဆၢဒိၣ် 8 အဆၢဖိ 13 တုၤလၢ 17, ဒီးတၢ်ကမၤအသးလၢသု ဒ်သုန့ၢ်တ့ၢ်တၢ်ဆိၣ်အၢလၢပှၤကလုာ်တဖၣ်အကျါအသိးန့ၣ်, ယူဒၤအပှၤဟံၣ်ဖိ ဒီးအံၣ်စရ့လးအပှၤဟံၣ်ဖိသ့ၣ်ဧၢ, ယကအုၣ်က့ၤခီၣ်က့ၤသု, ဒီးသုကကဲထီၣ်က့ၤတၢ်ဆိၣ်ဂ့ၤဒ်န့ၣ်အသိးလီၤ. ပျံၤတၢ်တဂ့ၤ, ပာ်ဆူၣ်သုစုတက့ၢ်. အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, တုၤသုပာ်ဆိၣ်ဂ့ၤယသးထီၣ်ဒီး, ဒ်ယကူၣ်တၢ်မၤအၢသုဒီးယတပီၢ်ယၢ်လီၤက့ၤဘၣ်ယသးဘၣ်အသိးန့ၣ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ယကူၣ်တၢ်လၢမုၢ်နံၤတဖၣ်အံၤကဒီးဒ်န့ၣ်အသိး, ယကမၤဂ့ၤယရူၤၡလ့ၣ်ဒီးယူဒၤအပှၤဟံၣ်ဖိလီၤ. ပျံၤတၢ်တဂ့ၤ. အအံၤမ့ၢ်တၢ်လၢသုဘၣ်မၤတဖၣ် ကတိၤတၢ်မ့ၢ်တၢ်တီတဂၤဒီးတဂၤတက့ၢ်. စံၣ်ညီၣ်တၢ်မ့ၢ်တၢ်တီ ဒီးတၢ်ဃူတၢ်ဖိးလၢသုပဲတြီအပူၤန့ၣ်တက့ၢ်. ဒီးကူၣ်ဆိကမိၣ်တၢ်အၢလၢသုသးက့ၣ်ပူၤ, ထီဒါပှၤလၢသုဃၢၤနီတဂၤတဂ့ၤ, ဒီးအဲၣ်ဒိးဆိၣ်တၢ်တတီဘၣ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ယသးဟ့အီၤခဲလၢာ်လီၤ. ယွၤစံးဝဲဒၣ်. နံၤလၢအဂ့ၤလီၤ. ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. စံးဘျုးက့ၤကစၢ်ယွၤ လၢဟ့ၣ်ယၤတၢ်ဆၢကတီၢ်တၢ်အခွဲးအယာ် လၢယကဟ့ၣ်ခီဟ့ၣ်နီၤဘၣ် ကစၢ်ယွၤအကလုၢ်ကထါလၢတကတီၢ်နၣ်ရံၣ်ညါအံၤန့ၣ်လီၤ. ဒီးနွံတနွံညါအံၤန့ၣ် ဘၣ်တၢ်ပာ်လီၤဆီအီၤ ဒ်အမ့ၢ်ဝဲဒၣ် ပကူၣ်သးပျူၤယွၤဂ့ၢ်ပီညါ seminary အမုၢ်နံၤ, ဒီးတၢ်ဂ့ၢ်လၢ ဃုထၢပာ်လီၤဝဲတၢ်ကစီၣ် တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပျံၤတၢ်တဂ့ၤန့ၣ်လီၤ. ဒီးပှၤလၢအကွဲးတၢ်ကစီၣ်န့ၣ်ဒ် မ့ၢ်ဝဲဒၣ်ပသရၣ်မုၣ်ဒံယၤထါန့ၣ်လီၤ. လံာ်စီဆှံန့ၣ် မ့ၢ်ကပှၤဖးန့ၢ်ပှၤဝံၤလံလီၤ. စကၤရယၤအဆၢဒိၣ် 8 အဆၢဖိ 13 တုၤလၢ 17 န့ၣ်လီၤ. တၢ်ကတိၤလၢညါန့ၣ် အဲၣ်ဒိးတဲဒ်အံၤလီၤ. ပစံးဘျုးဘၣ်ကစၢ်ယွၤလၢဆှၢပှၤလီၤ. ပတၢ်လဲၤခီဖျိန့ၣ် တဘျီဘျီမုာ်ဒီး တဘျီဘျီန့ၣ်တမုာ်. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအဘျုးအဖှိၣ်န့ၣ် တလီၤတူာ်လီၤကာ်နီတဘျီအဃိဒီး ဒီးပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ဒီးပအိၣ်မူဘၣ်ဒံးတုၤလၢဆၢကတီၢ်ခဲအံၤ, အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤပှၤန့ၣ်လီၤ. ပတၢ်လဲၤခီဖျိဒုဒီး အိၣ်အကလုာ်ကလုာ်လီၤ. ပသ့ၣ်ညါလီၤ. ဒီးပထံပကီၢ်လီၤဆီဒၣ်တၢ်လၢပထံပကီၢ်တၢ်အိၣ်သးမ့ၢ်နီၤ, တၢ်တမုာ်တခုၣ် တဘျီတဘျီပမ့ၢ်အီၣ်ဒီးတၢ်ကစီၣ် ပမ့ၢ်ဖးကွၢ် အီလီၤပ phone ပကွၢ်တၢ်ကစီၣ်န့ၣ် ပနၢ်ဟူတၢ်အမျိုးမျိုးဒီး ပထံၣ်ဘၣ်စ့ၢ်ကီးတၢ်အကလုာ်ကလုာ်မ့ၢ်နီၤ, ပပျံၤပဖုးပဘၣ်ယိၣ်ဘၣ်ဘှီတၢ် လၢတနံၤဘၣ်တနံၤ ပတၢ်အိၣ်မူန့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပအိၣ်ဒီးပကစၢ်ယွၤ လၢအလၢပှဲၤဒီးတၢ်စိတၢ်ကမီၤ, ပကစၢ်ယွၤလၢအပၢဘၣ်ဟီၣ်ခိၣ်ခဲလၢာ်, အပၢတၢ်ခဲလၢာ် လၢဟီၣ်ခိၣ်ဖျၢၣ်တဖျၢၣ်ညါအံၤ, ဒီးပပာ်ဂံၢ်ပာ်ဘါအီၤသ့, ဒီးလၢအဝဲစ့ၢ်ကီးန့ၣ် မၤစၢၤပှၤထီဘိအဃိန့ၣ်ဒီး အဝဲအံၤန့ၣ်မ့ၢ်တၢ်ဘျုးတၢ်ဖှိၣ်လၢပဂီၢ်လီၤ. တနံၤညါအံၤန့ၣ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးအဂီၢ်န့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢ ကစၢ်ယွၤအတၢ်ကတိၤ လၢအမ့ၢ်ဝဲဒၣ် ပျံၤတၢ်တဂ့ၤန့ၣ်လီၤ. လံာ်စီဆှံဘၣ်ထွဲန့ၣ် မ့ၢ်ကပှၤဖးန့ၢ်ပှၤဝံၤလံလီၤ. လံာ်ဝံစကၤရယၤအဆၢဒိၣ် 8 အဆၢဖိ 13 တုၤလၢ 17 န့ၣ်လီၤ. ပမ့ၢ်ကွၢ်လၢဝံစကၤရယၤအဆၢကတီၢ်န့ၣ် မ့ၢ်ဝဲဒၣ်ဖဲပှၤအံၣ်စရ့လးဖိသ့ၣ်တဖၣ် ဟဲက့ၤလၢတၢ်စိာ်မၢကဲကုၢ်အီၤအဆၢကတီၢ်မ့ၢ်နီၤ. ပသ့ၣ်ညါတ့ၢ်လံလီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်လဲၤကဲကုၢ်ဝဲဒၣ်လၢဘၤဘူလိၣ်အနံၣ် 70 ညါ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် တီဒီးအတၢ်အၢၣ်လီၤလၢအဝဲသ့ၣ်အဖီခိၣ်မ့ၢ်နီၤ. ဖဲစီၤပၤကိရ့ၣ် အဝဲဒၣ်ဒုးနၢၤဝဲဒၣ်ဘၤဘူလိၣ်န့ၣ် ပသ့ၣ်ညါဘၣ်လၢ အဝဲဟ့ၣ်က့ၤတၢ်ခွဲးတၢ်ယာ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဟဲက့ၤက့ၤဆူ အထံအကီၢ်သူၣ်ထီၣ်က့ၤ အထံအကီၢ်သူၣ်ထီၣ်က့ၤ အတၢ်အိၣ်မူသူၣ်ထီၣ်က့ၤ အတၢ်လုၢ်ဟံၣ်သ့ၣ်တဖၣ် အဝဲဟ့ၣ်ခွဲးဟ့ၣ်ယာ်က့ၤဝဲ. အဃိဒီးန့ၣ်လၢတၢ်သူၣ်ခုသးခုန့ၣ် တၢ်မုၢ်လၢ်ဖးဒိၣ်အပူၤန့ၣ် အဝဲသ့ၣ်ဟဲက့ၤဝဲ လၢကသူၣ်ထီၣ်က့ၤဝဲဒၣ် အတၢ်လုၢ်ဟံၣ်လၢအထံအကီၢ်န့ၣ်လီၤမ့ၢ်နီၤ. ဘၣ်ဆၣ်ပထံၣ်ဘၣ်လၢဖဲအဝဲသ့ၣ် ဟဲက့ၤတုၤဝဲအဆၢကတီၢ်စ့ၢ်ကီးန့ၣ် တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲအါမးလီၤ. တၢ်အိၣ်သးန့ၣ် တဒ်သိးလၢညါလၢၤဘၣ်မ့ၢ်နီၤ. အနံၣ် 70 အတီၢ်ပူၤန့ၣ် တၢ်အိၣ်သးရဲစၢ်နဲန့ၣ် ဆီတလဲလီၤ. အဝဲသ့ၣ်ဟဲက့ၤတုၤဆူအထံအကီၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒၣ်လၢ ပှၤကလုာ်ဂၤသ့ၣ်တဖၣ်အတၢ်ပၢတၢ်ပြးအဖီလာ်လီၤ. ဒီးအဝဲသ့ၣ်အစီၤပၤတအိၣ်ဒံးစ့ၢ်ကီးဘၣ်. အဝဲတၢ်သဘျ့တအိၣ်ဒီးအဝဲသ့ၣ်ဘၣ်မ့ၢ်နီၤ. ပထံၣ်ဘၣ်ဒ်န့ၣ် အဃိဒီးခီဖျိလၢအတၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိန့ၣ် အဝဲသ့ၣ်အသူၣ်လီၤဘှံးအသးလီၤတီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ်မ့ၢ်နီၤ လၢ ဘၣ်ထွဲလၢတၢ်အီၣ်တၢ်အီတကပၤစ့ၢ်ကီးန့ၣ် တၢ်ကီတၢ်ခဲလီၤ. လံာ်စီဆှံပာ်ဖျါဝဲဒၣ်လၢ တၢ်သူၣ်တၢ်ဖျးဒ်စၢ် တကဲထီၣ်ကဲထီဘၣ်ဒီး တၢ်ယီၤဃ့ယၤလီၤ. ဒီးတကးဒံးဘၣ် ဒွဲၣ်သ့ၣ်တဖၣ်စ့ၢ်ကီး အီၣ်ဘုမ့ၢ်နီၤ အီၣ်တၢ်သူၣ်တၢ်ဖျးသ့ၣ်တဖၣ် အဃိဒီးန့ၣ် ပထံၣ်ဘၣ်ဒ်လဲၣ်န့ၣ် ပှၤသူၣ်က့သးပှၢ်လၢအချုးန့ၢ်ဝဲဒၣ် ဆၢကတီၢ်လၢညါတစိၤရဲၣ်န့ၣ် အခဲအံၤန့ၣ် ဖဲအဆိကမိၣ်ထီၣ်က့ၤဒီးထိၣ်သတြီၤက့ၤ အတၢ်လဲၤခီဖျိခဲအံၤန့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အိၣ်ပှဲၤဒီးတၢ်သူၣ်လီၤဘှံးတၢ်သးလီၤတီၤလီၤန့ၣ် အဝဲန့ၣ် လံာ်စီဆှံပာ်ဖျါဝဲဒၣ် ဒီးခီဖျိလၢအိၣ်ဒီးတၢ်သူၣ်လီၤဘှံးသးလီၤတီၤအဃိန့ၣ် ကစၢ်ယွၤကတိၤတၢ်ခီဖျိဝံစကၤရယၤမ့ၢ်နီၤ ပျံၤတၢ်တဂ့ၤမ့ၢ်နီၤ ကစၢ်ယွၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်လီၤ. ပမ့ၢ်ကွၢ်ဝဲဒၣ် ပှၤအံၣ်စရ့လးဖိအတၢ်အိၣ်မူအတၢ်လဲၤခီဖျိတဖၣ်န့ၣ် ဖဲပထိၣ်သတြီၤအီၤန့ၣ်လီၤဂာ်ဒီး ပဝဲမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ပတၢ်လဲၤခီဖျိသ့ၣ်တဖၣ်နီၤ တၢ်လဲၤတၢ်က့ၤလၢ တၢ်သဘျ့တအိၣ်အီၤဝဲ တၢ်အိၣ်တၢ်ဆိးအီၤလၢတမုာ်တပၢၤမ့ၢ်နီၤ ပဘၣ်လဲၤခီဖျိ တၢ်ကီတၢ်ခဲ တၢ်အီၣ်တၢ်အီဒ်စၢ်နဲ တၢ်ပှ့ၤထီၣ်ကလံၤထီၣ်ဒီးကီခဲမ့ၢ်နီၤ လီၤဂာ်ဒီးပှၤအံၣ်စရ့လးဖိသ့ၣ်တဖၣ် အတၢ်လဲၤခီဖျိန့ၣ်လီၤမ့ၢ်နီၤ. ပှၤအါဂၤဒီးလီၤဆီဒၣ်တၢ် ပပှၤသးစၢ်သ့ၣ်တဖၣ်မ့ၢ်နီၤ အတၢ်အိၣ်မူပမ့ၢ်ဘၣ်တဲအခါဆူညါန့ၣ် အဝဲသ့ၣ်အသးကလီၤဘှံးလီၤတီၤမနုၤညါမ့ၢ်နီၤ တၢ်မုၢ်လၢ်န့ၣ် တအိၣ်လၢၤလၢအဝဲသ့ၣ်အဖၣ်ဒၣ်လဲာ်န့ၣ် ပတဲဝဲဒၣ်သ့န့ၣ်လီၤ. အဃိဒီး လၢတၢ်မၤအသးသ့ၣ်တဖၣ်အံၤအဖီခိၣ်န့ၣ် ပကဘၣ်အိၣ်မူခီဖျိလဲၤခီဖျိဒ်လဲၣ်န့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢ တၢ်ဂ့ၢ်လၢအမ့ၢ်ပျံၤတၢ်တဂ့ၤန့ၣ်လီၤ. ပျံၤတၢ်တဂ့ၤ အဝဲမ့ၢ်ကစၢ်ယွၤအတၢ်ကတိၤတၢ် ခီဖျိယွၤအဝံန့ၣ်လီၤ. တၢ်တၢတမံၤအီၤန့ၣ် ပျံၤတၢ်တဂ့ၤ, ပာ်ဆူၣ်သုစုတက့ၢ်. မ့ၢ်ဖဲလံာ်စီဆှံပှၤဖးန့ၢ်ပှၤနီၤ ပျံၤတၢ်တဂ့ၤ, ပာ်ဆူၣ်သုစုတက့ၢ်. တၢ်ကတိၤတကျိၤဝဲအံၤန့ၣ် မ့ၢ်ကစၢ်ယွၤအကလုၢ်လၢအကတိၤတၢ်ဒီး အပှၤဂီၢ်မုၢ်သ့ၣ်တဖၣ် ခီဖျိဝံစကၤရယၤ, ဖဲအဝဲသ့ၣ်ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲ တၢ်တဘၣ်လီၢ်ဘၣ်စးအဆၢကတီၢ်လီၤ. ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ကစၢ်ယွၤဒုးသ့ၣ်နီၣ်ထီၣ်အဝဲသ့ၣ်လၢ ပျံၤတၢ်တဂ့ၤန့ၣ် မ့ၢ်လၢကစၢ်ယွၤအသးအိၣ်လၢကအုၣ်က့ၤခီၣ်က့ၤ ကမၤစၢၤက့ၤအဝဲသ့ၣ်တဖၣ်အဃိန့ၣ်လီၤ. Fear not, for it is God's will to save us. ပျံၤတၢ်တဂ့ၤ, ကစၢ်ယွၤအသးအိၣ်လၢကမၤစၢၤပှၤ ကအုၣ်က့ၤခီၣ်က့ၤပှၤလီၤ. ပမ့ၢ်ဖးကွၢ်ဖဲစကၤရယၤအဆၢဒိၣ် 8 အဆၢဖိ 13 တုၤလၢ 15 န့ၣ် တဲဝဲဒၣ်, ဒီးတၢ်ကမၤအသးလၢ ဒ်သုန့ၢ်တၢ် ဒ်သုန့ၢ်တ့ၢ်တၢ်ဆိၣ်အၢလၢပှၤကလုာ်တဖၣ်အကျါအသိးန့ၣ်, ယူဒၤအပှၤဟံၣ်ဖိဒီးအံၣ်စရ့လးအပှၤဟံၣ်ဖိသ့ၣ်ဧၢ, ယကအုၣ်က့ၤခီၣ်က့ၤသု, ဒီးသုကကဲထီၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ပျံၤတၢ်တဂ့ၤ, ပာ်ဆူၣ်သုစုတက့ၢ်. အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, တုၤသုပာ်ထီၣ်ဂဲၤယသးထီၣ်ဒီး, ဒ်ယကူၣ်တၢ်မၤအၢသု, ဒီးယတပီၢ်ယၢ်လီၤက့ၤဘၣ်ယသးဘၣ်အသိးန့ၣ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ယကူၣ်တၢ်လၢမုၢ်နံၤတဖၣ်အံၤကဒီး, ဒ်န့ၣ်အသိး ယကမၤဂ့ၤယရူၤၡလ့ၣ်ဒီးယူဒၤအပှၤဟံၣ်ဖိလီၤ. ပျံၤတၢ်တဂ့ၤ. အဝဲန့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်လၢဘၣ်လဲၤကဲကုၢ်အဆၢကတီၢ်ဧါလဲၣ်, ဒီးပကတဲလၢဘၣ်ကီဘၣ်ခဲ ဟဲက့ၤတုၤဧါလဲၣ်, ဘၣ်ကီဘၣ်ခဲ, အဃိဒီးန့ၣ် ပထံၣ်လၢ ပ ပှၤထံၣ်အဝဲသ့ၣ်လၢမ့ၢ်ပှၤဘၣ်ဆိၣ်အၢသ့ၣ်တဖၣ်ဘၣ်နီၤ, ကဲကုၢ်အီၤလဲၣ်, ဘၣ်ကီဘၣ်ခဲ တကဲကုၢ်ဟဲက့ၤ သဘျ့အီၤလဲၣ်, အတၢ်ကီတၢ်ခဲန့ၣ်အိၣ်, အဃိဒီးပှၤထံၣ်အဝဲသ့ၣ်လၢမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်အၢဘၣ်နီၤ, ဘၣ်ဆၣ်အီၤန့ၣ် ကစၢ်ယွၤတဲအဝဲသ့ၣ်လၢ ယကုၢ်က့ၤခီၣ်က့ၤသုလီၤ. ယကုၢ်က့ၤခီၣ်က့ၤသုလီၤ. ခီဖျိလၢယုၢ်က့ၤခီၣ်က့ၤသုအဃိန့ၣ် သုကဘၣ်ဆိၣ်ဂ့ၤလီၤ. ယကုၢ်က့ၤခီၣ်က့ၤသု, ခီဖျိလၢယုၢ်က့ၤခီၣ်က့ၤသုန့ၣ် သုကဘၣ်ဆိၣ်ဂ့ၤလီၤ. အဃိဒီးလၢတၢ်န့ၣ်အဃိန့ၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ. ကစၢ်ယွၤန့ၣ် မ့ၢ်ပှၤလၢအအုၣ်က့ၤခီၣ်က့ၤပှၤလီၤ. ဖဲအံၤန့ၣ် ပကထံၣ်ဘၣ်တၢ်ကတိၤလၢအပိာ်ထွဲထီၣ် ပျံၤတၢ်တဂ့ၤအခံအီၤန့ၣ် အဝဲပိာ်ထွဲထီၣ်ဝဲလၢ ပာ်ဆူၣ်သုစုတက့ၢ်ဒီး ပမ့ၢ်ကွၢ်လၢ ခ့ကါအကျိာ်အီၤန့ၣ် ကွဲးဝဲဒၣ်လၢ ပျံၤတၢ်တဂ့ၤ အိၣ်ဒီးတၢ်သးဒူတက့ၢ်ဒီး အခီပညီန့ၣ် အလီၢ်တအိၣ်ဘၣ်လၢ ကစၢ်ယွၤအပှၤဂီၢ်မုၢ်တဖၣ် ကပျံၤတၢ်ဘၣ်. မ့မ့ၢ်အဝဲသ့ၣ်ကဘၣ်လဲၤတၢ်ဆူညါလၢ တၢ်သူၣ်ဒူသးဒူမ့ၢ်နီၤ. တၢ်လၢအဝဲသ့ၣ် ဘၣ်မၤဝဲတဖၣ်န့ၣ် အလီၢ်တအိၣ်လၢအဝဲသ့ၣ်ကပာ်ကတီၢ်ဝဲဘၣ်. ပှၤဂီၢ်မုၢ်တဖၣ်အံၤန့ၣ် လၢတၢ်သူၣ်ထီၣ်က့ၤတၢ်လုၢ်ဟံၣ် တၢ်ကီတၢ်ခဲမ့ၢ်အိၣ်အကလုာ်ကလုာ်ဘၣ်ဆၣ်သနာ်က့န့ၣ် ကဘၣ်ပာ်ဆူၣ်ထီၣ်အစု, ဒီးကဘၣ်မၤဝဲလၢတၢ်သူၣ်ဒူသးဒူန့ၣ်လီၤ. ပထံၣ်ဘၣ်စ့ၢ်ကီးလၢပှၤအံၣ်စရ့လးဖိတၢ်လဲၤခီဖျိမ့ၢ်နီၤ, ဖဲလၢအဝဲသ့ၣ် ကခီဂာ်ဝဲဒၣ်ပီၣ်လဲၣ်ဂီၤန့ၣ်မ့ၢ်နီၤ, ပီၣ်လဲၣ်ဂီၤအခါန့ၣ် အမဲာ်ညါန့ၣ်ဒုးပီၣ်လဲၣ်ဂီၤလီၤ. ဘၣ်ဆၣ်အလီၢ်ခံအီၤန့ၣ် ဖၤရိၤအသုးမုၢ်သ့ၣ်တဖၣ်, ဆိုတော့ အဝဲသ့ၣ်အိၣ်လၢတၢ်ကီတၢ်ခဲဖးဒိၣ် ပတဲလၢ ဘေးကျပ်နံကျပ် လီၤ. ဘၣ်ဆၣ်သနာ်က့ဖဲန့ၣ်န့ၣ် စီၤမိၤၡ့န့ၣ်ကိးထီၣ်ကစၢ်ယွၤ, ဒီးဖဲန့ၣ်ကစၢ်ယွၤတဲအီၤဒ်လဲၣ်, နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤအံၣ်စရ့လးဖိကလဲၤတၢ်ဆူညါမ့ၢ်နီၤ, အခီပညီကလဲၤခီပီၣ်လဲၣ်ဂီၤ, ဖဲန့ၣ်န့ၣ် စီၤမိၤၡ့စ့ၢ်ကီးတဲဘၣ်စ့ၢ်ကီးပှၤဂီၢ်မုၢ်သ့ၣ်တဖၣ်လၢ ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤ လၢကမၤန့ၢ်သုလၢမုၢ်မဆါတနံၤတက့ၢ်. အဝဲစ့ၢ်ကီးဘၣ်တဲဘၣ်က့ၤ ပှၤဂီၢ်မုၢ်သ့ၣ်တဖၣ်လီၤ. ဖဲန့ၣ်ကစၢ်ယွၤတဲဘၣ်အီၤလၢ နဲဒၣ်အံၤ ယူာ်ထီၣ်နနီၣ်ထိးဘိ, ဒီးယူာ်ဃီၤနစုဆူပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. အဝဲန့ၣ်ပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခီဖျိမ့ၢ်နီၤ, တၢ်ကီတၢ်ခဲ ဘေးကျပ်နံကျပ် ဘၣ်ဆၣ်သနာ်က့န့ၣ် ကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ်တဖၣ်လီၤ. ပီၣ်လဲၣ်သ့ၣ်တဖၣ်ဒီးအဝဲသ့ၣ်တဖၣ်န့ၣ် ခီဂာ်တၢ်လၢခိန့ၣ်လီၤမ့ၢ်နီၤ. အဃိဒီးပနၢ်ပၢၢ်သ့လၢကစၢ်ယွၤအကလုၢ်ကထါဒုးသ့ၣ်နီၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢပတၢ်အိၣ်မူပူၤန့ၣ် အလီၢ်တအိၣ်ဝဲလၢပကဘၣ်ပျံၤတၢ်ဘၣ်မ့ၢ်နီၤ, ဒီးအလီၢ်တအိၣ်ဝဲလၢပကပာ်တီၢ်ကွံာ် ပတၢ်ဖံးတၢ်မၤသ့ၣ်တဖၣ်, အလီၢ်တအိၣ်ဝဲလၢပကဘၣ်ဟ့ၣ်တၢ်အရှုံးဘၣ်န့ၣ်, ဒီးမ့မ့ၢ်တခီန့ၣ် ပကပာ်ဆူၣ်ပစုဒီး လဲၤဆူညါလၢတၢ်သးဒူန့ၣ်လီၤ. တၢ်ကွဲးတခါတဲဝဲဒၣ်ဒ်လဲၣ်န့ၣ် Do your best and God will do the rest. မၤအဂ့ၤကတၢၢ်, တၢ်လၢအိၣ်တီၢ်န့ၣ် ကစၢ်ယွၤကမၤခဲလၢာ်လီၤ. အဃိဒီးန့ၣ် အလီၢ်တအိၣ်လၢပဘၣ်ပျံၤတၢ်ဖုးတၢ်ဒီး ပာ်ကတီၢ်ပတၢ်ဖံးတၢ်မၤဘၣ်မ့ၢ်နီၤ. အဝဲမ့ၢ်တၢ်တၢတမံၤလၢပကပာ်သူၣ်ပာ်သးလီၤ. ခံဘီတဘီန့ၣ် မ့ၢ်ဝဲဒၣ်ပျံၤတၢ်တဂ့ၤ, မၤတၢ်ဘၣ်ယွၤအသးတက့ၢ်. ပျံၤတၢ်တဂ့ၤ, မၤတၢ်ဘၣ်ယွၤအသးတက့ၢ်. ပမ့ၢ်ကွၢ်ဖဲစကၤရယၤအဆၢဒိၣ် 8 အဆၢဖိ 16 န့ၣ် တဲဝဲဒၣ်, အအံၤမ့ၢ်တၢ်လၢသုဘၣ်မၤတဖၣ်, ကတိၤတၢ်မ့ၢ်တၢ်တီတဂၤဒီးတဂၤတက့ၢ်. စံၣ်ညီၣ်တၢ်မ့ၢ်တၢ်တီ, ဒီးတၢ်ဃူတၢ်ဖိးလၢသုပဲတြီအပူၤန့ၣ်တက့ၢ်. ဒီးကူၣ်ဆိကမိၣ်တၢ်အၢလၢသုသးကံၢ်ပူၤထီဒါပှၤလၢသုဃၢၤနီတဂၤတဂ့ၤ, ဒီးအိၣ်ဒီး ဒီးအဲၣ်ဒိးဆိၣ်တၢ်တတီဘၣ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်အံၤ အသးဟ့အီၤခဲလၢာ်လီၤ, ယွၤစံးဝဲဒၣ်. အဝဲပာ်ဖျါန့ၢ်ပှၤလၢ ကစၢ်ယွၤအဲၣ်ဒိးဝဲလၢ အပှၤဂီၢ်မုၢ်သ့ၣ်တဖၣ် ကမၤတၢ်ဘၣ်အသး, ဒီးတၢ်လၢအဝဲသးဟ့န့ၣ် အပှၤဂီၢ်မုၢ်ကဟးဆှဲး, အဝဲန့ၣ်မ့ၢ်တၢ်လၢ ပှၤဂီၢ်မုၢ်သ့ၣ်တဖၣ်ကဘၣ်မၤဝဲန့ၣ်လီၤ. ပမ့ၢ်ကွၢ်လၢ ကစၢ်ယွၤအတၢ်ရ့လိာ်ဘၣ်ထွဲဒီးပှၤအံၣ်စရ့လးဖိန့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်အၢၣ်လီၤအီလီၤအတၢ်ရ့လိာ်ဘၣ်ထွဲမ့ၢ်နီၤ, covenantal relationship မ့ၢ်နီၤ. အဝဲန့ၣ် အ formula အီၤန့ၣ် အိၣ်ဝဲ formula လၢအသူဝဲန့ၣ် မ့ၢ်မနုၤလဲၣ်န့ၣ် ယကမ့ၢ်သုကစၢ်, သုကမ့ၢ်ယပှၤဂီၢ်မုၢ်. ယကမ့ၢ်သုကစၢ် သုကမ့ၢ်ယပှၤဂီၢ်မုၢ်. ယကမ့ၢ်သုကစၢ် အခီပညီန့ၣ် ယကအံးထွဲကွၢ်ထွဲသု, ယကတိစၢၤမၤစၢၤသု, တလိၣ်လၢသုပျံၤတၢ်, တလိၣ်သုဘၣ်ယိၣ်တၢ်. သုကမ့ၢ်ယပှၤဂီၢ်မုၢ်အီၤန့ၣ် အခီပညီမ့ၢ်ဝဲဒၣ် သုကဘၣ်ဒိကနၣ်ယကလုၢ်, သုကဘၣ်ဒိကနၣ်ယတၢ်မၤလိာ်, တၢ်လၢယစံးဘၣ်တဲဘၣ်သုတဖၣ်. အဝဲန့ၣ် ပာ်ဖျါဝဲဒၣ်အခီပညီဒ်န့ၣ်. အဃိဒီးန့ၣ် ယကမ့ၢ်သုကစၢ်, ယကအံးထွဲကွၢ်ထွဲသု, သုတၢ်လိၣ်မနုၤလဲၣ်န့ၣ် ယကကွၢ်ထွဲခဲလၢာ်ခဲဆ့, တလိၣ်သုပျံၤတၢ်သုဘၣ်ယိၣ်တၢ်. တၢ်ထဲတမံၤအီၤန့ၣ် သုကဘၣ်မၤ, သုကဘၣ်တိၢ်န့ၢ်ယတၢ်မၤလိာ်, သုကဘၣ်ဒိကနၣ်ယတၢ်မၤလိာ်, အဝဲန့ၣ်လီၤ. အဃိဒီး ပကဆိကမိၣ်က့ၤတၢ်လၢကစၢ်ယွၤအဲၣ်ဒိးလၢ ပှၤဂီၢ်မုၢ်တဖၣ်, အပှၤဂီၢ်မုၢ်တဖၣ် ကမၤဝဲန့ၣ် မ့ၢ်တၢ်မနုၤလဲၣ်. တၢတခါန့ၣ် ကတိၤတၢ်မ့ၢ်တၢ်တီလၢတဂၤဒီးတဂၤ, ကတိၤတၢ်မ့ၢ်တၢ်တီလၢတဂၤဒီးတဂၤ, စကၤရယၤအဆၢဒိၣ် 8 အဆၢဖိ 16, အအံၤမ့ၢ်တၢ်လၢသုဘၣ်မၤတဖၣ်, ကတိၤတၢ်မ့ၢ်တၢ်တီတဂၤဒီးတဂၤတက့ၢ်. Speak the truth to one another. တဂၤဒီးတဂၤ ပကကတိၤတၢ်မ့ၢ်တၢ်တီ, တၢ်လၢတၢ်ကတိၤတၢ်မ့ၢ်တၢ်တီတခါန့ၣ် မ့ၢ်တၢ်အကါဒိၣ် လၢကစၢ်ယွၤဃ့ဝဲလၢပှၤဂီၢ်မုၢ်သ့ၣ်တဖၣ် တလီၢ်လီၢ်တလီၢ်လီၢ်လီၤ. ဘၣ်ဆၣ်သနာ်က့န့ၣ် ပထံၣ်လၢဆၢကတီၢ်ခဲအံၤဒၣ်လဲာ်န့ၣ် လၢအဝဲသ့ၣ်လဲၤကဲကုၢ်အီၤလီၤ, ဟဲက့ၤလၢတၢ်ကဲကုၢ်အီၤလီၤစ့ၢ်, ပှၤတရၢအံၤန့ၣ် လိၣ်ဘၣ်ဒံးဝဲလၢ ပကတဲလဲၣ် ကကတိၤတၢ်ကတိၤအမ့ၢ်အတီ. အဃိဒီးန့ၣ် ကစၢ်ယွၤဘၣ်တဲအီၤ ကတိၤတၢ်မ့ၢ်တၢ်တီလၢတဂၤဒီးတဂၤမ့ၢ်နီၤ. တၢ်လၢတၢ်လီတၢ်ဝ့ၤ, တၢ်ကတိၤတတီတလိၤ, တၢ်အုၣ်သးကဘျံးကဘျၣ်, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးလီၤတသုးဝဲဒၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်အတၢ်အိၣ်မူန့ၣ်လီၤ. ကစၢ်ယွၤအဲၣ်ဒိးဝဲလၢအဝဲသ့ၣ်ကအိၣ်မူစီစီဆှံဆှံလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တတုၤထီၣ်ဘၣ်တၢ်အလီၢ်ဘၣ်နီၤ. ပှၤဂီၢ်မုၢ်တဖၣ်အတၢ်အိၣ်မူန့ၣ် ပှဲၤဒီးတၢ်လီတၢ်ဝ့ၤ လၢတၢ်အုၣ်သးကဘျံးကဘျၣ် လၢအတၢ်ရ့လိာ်ဘၣ်ထွဲတဂၤဒီးတဂၤအပူၤလီၤမ့ၢ်နီၤ. ဘၣ်ဃးဒီးတၢ်ကတိၤတၢ်မ့ၢ်တၢ်တီဝဲန့ၣ် ပထံၣ်စ့ၢ်ကီးလၢဝံအဂၤသ့ၣ်တဖၣ်မ့ၢ်နီၤ, ဝံယၡါယၤ, ဝံယၡါယၤအဆၢဒိၣ် 5 အဆၢဖိ 20 န့ၣ် တဲဝဲဒၣ်, ပှၤလၢအကိးတၢ်အၢလၢတၢ်ဂ့ၤ, တၢ်ဂ့ၤလၢတၢ်အၢ, လၢအပာ်တၢ်ခံးလၢတၢ်ကပီၤ ဒီးတၢ်ကပီၤလၢတၢ်ခံး, လၢအပာ်တၢ်ခးလၢတၢ်ဆၢ ဒီးတၢ်ဆၢလၢတၢ်ခးန့ၣ် ဘၣ်အဖှီၣ်လီၤ. အခီပညီန့ၣ် ဟ့ၣ်ဂံၢ်ဟ့ၣ်ဘါလၢပှၤသုတကတိၤတၢ်ကတိၤ ကဘျံးကဘျၣ်တဂ့ၤ, ကကတိၤတၢ်တီတီလိၤလိၤ. ဖဲန့ၣ်ဝံယံးရမံယၤစ့ၢ်ကီး ဖဲယံးရမံယၤအဆၢဒိၣ် 9 အဆၢဖိ 5 စ့ၢ်ကီးန့ၣ် တဲဝဲဒၣ် ကယဲၢ်ပှၤလီန့ၢ်ပှၤလၢအဃၢၤဒီးတကတိၤဘၣ်တၢ်မ့ၢ်တၢ်တီဘၣ်. ပာ်ဖျါလၢ ဝံအဲၣ်ဒိးတဲလၢပှၤတရၢန့ၣ် ပှၤဂီၢ်မုၢ်တရၢန့ၣ် မ့ၢ်ပှၤလီတၢ်, လီပှၤလၢအဃၢၤ လၢတၢ်မ့ၢ်တၢ်တီန့ၣ် လီၤမၢ်ဝဲဒၣ်လၢအထံအကီၢ်ပူၤန့ၣ်လီၤမ့ၢ်နီၤ. ပမ့ၢ်ကွၢ်လၢတၢ်မၤလိာ်အဘီ 10 ပူၤစ့ၢ်ကီးန့ၣ် ကစၢ်ယွၤဟ့ၣ်ပှၤတၢ်မၤလိာ်လၢ အုၣ်နသးကဘျံးကဘျၣ်လၢပှၤလၢနဃၢၤအဂ့ၢ်တဂ့ၤ. ခီပညီအဲၣ်ဒိးလၢပကတိၤတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်ယ့ၣ်ၡူးခရံာ်စ့ၢ်ကီး ဖဲလံာ်မးသဲအဆၢဒိၣ် 5 အဆၢဖိ 37 န့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ်, မ်သုကတိၤတၢ်လၢအမ့ၢ်အမ့ၢ်, တမ့ၢ်ဘၣ်တမ့ၢ်ဘၣ်န့ၣ်တက့ၢ်. တၢ်အါန့ၢ်န့ၣ်တဖၣ်ဟဲလၢတၢ်အၢတၢ်သီအပူၤလီၤ. အဃိဒီးန့ၣ် မုၢ်မဆါတနံၤညါအံၤန့ၣ် တၢ်လၢပကဘၣ်သံကွၢ်လီၤက့ၤပသးအီၤန့ၣ် တၢ်လၢအမ့ၢ်န့ၣ် ပတဲလၢမ့ၢ်ဘူၣ်ကစီဒီဧါမ့ၢ်နီၤ, ဒီးတၢ်လၢတမ့ၢ်အီၤန့ၣ် ပတဲလၢမ့ၢ်ဧါ. အဝဲအံၤမ့ၢ်တၢ်လၢပဘၣ်သံကွၢ်လီၤက့ၤပသးနီၤ, ပကတိၤတၢ်မ့ၢ်တၢ်တီဒီးပှၤလၢအဃၢၤကစီဒီဧါ, ပလီအီၤပှၤလၢပဃၢၤဧါ. အဝဲအံၤမ့ၢ်တၢ်လၢဘၣ်သံကွၢ်လီၤက့ၤပသးနီၤ, လၢပတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ် ပကတိၤတၢ်တမ့ၢ်တတီတဖၣ်ဒံးဧါမ့ၢ်နီၤ, တၢ်ပမ့ၢ်လီဘၣ်ဒီးပအီၣ်ဘၣ်ဧါ. အဝဲပဘၣ်မ့ၢ်တၢ်လၢ ပဘၣ်သံကွၢ်လီၤက့ၤပသးအလီၢ်အိၣ်ဝဲဒၣ်န့ၣ်လီၤမ့ၢ်နီၤ. ပဝဲပှၤခရံာ်ဖိနီၤ, ပဝဲပှၤစူၢ်က့ၤနာ်က့ၤတၢ်တဖၣ်န့ၣ် ပဘၣ်တၢ်ကိးပှၤလၢပကအိၣ်မူကတိၤတၢ်မ့ၢ်တၢ်တီ, တၢ်အိၣ်မူလၢတၢ်ရ့လိာ်ဘၣ်ထွဲဒီးပှၤလၢပဃၢၤ, ပကဘၣ်ကတိၤတၢ်မ့ၢ်တၢ်တီလီၤ. ပကဘၣ်ဟးဆှဲးဝဲဒၣ် တၢ်ကတိၤလီတၢ်, တၢ်ကတိၤလၢအမၤလီၤပှီၢ်တၢ်တဖၣ်, ဒီးပကဘၣ်သူၣ်ထီၣ်တၢ်ကရၢကရိလၢအပှဲၤဒီးတၢ်ဃူတၢ်မုာ်န့ၣ်လီၤ. အ့းဖ့းစူးအဆၢဒိၣ် 4 အဆၢဖိ 25 န့ၣ် တဲဝဲဒၣ်, မၤသးဒ်န့ၣ်ဒီးကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ် ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်နီၤ. ပှၤကိးဂၤဒဲးကဘၣ်ကတိၤလိာ်အသးလၢတၢ်မ့ၢ်တၢ်တီ, မ့ၢ်လၢပဝဲသ့ၣ်တဖၣ် ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ဝဲဒၣ်ခရံာ်အက့ၢ်အဂီၤဒီး ခရံာ်အနီၢ်ခိဒီးအက့ၢ်အဂီၤအဃိဒီးန့ၣ် အဝဲန့ၣ်ပတၢ်အိၣ်မူနီၤ လီၤဆီဒၣ်တၢ်လၢတၢ်ကလုၢ်ကတိၤန့ၣ် အဝဲပကဘၣ်ကတိၤဝဲဒၣ် တၢ်မ့ၢ်တၢ်တီဝဲန့ၣ်လီၤ. ဒီးပနၢ်ပၢၢ်စ့ၢ်ကီးသ့လၢတၢ်လၢတၢ်မ့ၢ်တၢ်တီဝဲန့ၣ် တမ့ၢ်ထဲလၢပကတိၤတၢ်တခါ လၢတၢ်ကတိၤလၢဟဲထီၣ်လၢပထးခိၣ်ဘၣ်. ပာ်ဃုာ်စ့ၢ်ကီးဒီး တၢ်သူၣ်တီသးတီလၢပတဲလၢ faithfulness နီၤ, တၢ်သူၣ်တီသးတီ ဒီး integrity လၢအမ့ၢ်ဝဲဒၣ် တၢ်မၤတီပကလုၢ်တၢ်အိၣ်မူတီတီလိၤလိၤသ့ၣ်တဖၣ်လၢ ပတၢ်ရ့လိာ်ဘၣ်ထွဲသ့ၣ်တဖၣ်အပူၤစ့ၢ်ကီးန့ၣ်လီၤမ့ၢ်နီၤ. အဝဲန့ၣ်တၢ်တၢတမံၤလၢအမ့ၢ် ပကဘၣ်ကတိၤဝဲဒၣ် တၢ်မ့ၢ်တၢ်တီမ့ၢ်နီၤ. ခံခါတခါအံၤန့ၣ် မၤတၢ်စံၣ်ညီၣ်တီဒီး မၤတၢ်စံၣ်ညီၣ်တီဒီး ဒုးအိၣ်ထီၣ်တၢ်ဃူတၢ်မုာ်နီၤ. မၤတၢ်စံၣ်ညီၣ်တီဒီး ဒုးအိၣ်ထီၣ်တၢ်ဃူတၢ်မုာ် အဝဲန့ၣ် ဖဲလံာ်စကၤရယၤ 8:16 စ့ၢ်ကီးတဲဝဲန့ၣ်လီၤ. စံၣ်ညီၣ်တၢ်မ့ၢ်တၢ်တီ ဒီးတၢ်ဃူတၢ်ဖိးလၢသုပဲတြီအပူၤတက့ၢ်. စံၣ်ညီၣ်တၢ်မ့ၢ်တၢ်တီဒီး တၢ်ဃူတၢ်ဖိးလၢသုပဲတြီအပူၤန့ၣ်တက့ၢ်. ကစၢ်ယွၤ ဃ့ဝဲဒၣ်ပှၤဂီၢ်မုၢ်သ့ၣ်တဖၣ်တလီၢ်လီၢ်တလီၢ်လီၢ် လၢကအိၣ်ဒီးတၢ်စံၣ်ညီၣ်တီ လၢကဒုးအိၣ်ထီၣ်ဝဲဒၣ်တၢ်ဃူတၢ်မုာ် လၢအဝဲသ့ၣ်အဘၢၣ်ကဝီၤအပူၤလီၤ. ဝံစကၤရယၤအဆၢကတီၢ်စ့ၢ်ကီးန့ၣ် မ့ၢ်တၢ်ဆၢကတီၢ်လၢကစၢ်ယွၤအပှၤဂီၢ်မုၢ်တဖၣ်ဟဲက့ၤ ဒီးသူၣ်ထီၣ်က့ၤအဘၢၣ်ကဝီၤဒီးအတၢ်ဘူၣ်တၢ်ဘါအလီၢ်အသိးန့ၣ် ကစၢ်ယွၤအဲၣ်ဒိးဝဲလၢအဝဲသ့ၣ်ကမၤတၢ်စံၣ်ညီၣ်တီလၢ ကသူၣ်ထီၣ်တၢ်ဃူတၢ်မုာ်စ့ၢ်ကီးန့ၣ်လီၤ. မ့ၢ်နီၤ တၢ်စံၣ်ညီၣ်တီ ဒီးပမ့ၢ်ကွၢ်ပှၤအံၣ်စရ့လးဖိတဖၣ်တဘျီဘၣ်တဘျီန့ၣ် ဝံတဖၣ်ဟ့ၣ်ပလီၢ်အဝဲသ့ၣ်လၢကမၤတၢ်စံၣ်ညီၣ်တီလီၤ. မ့ၢ်လၢအဝဲသ့ၣ် ကဒဲကဒဲမ့ၢ်နီၤ မ့ၢ်လၢအဝဲသ့ၣ်အဘၢၣ်ကဝီၤပူၤန့ၣ် ပှဲၤဝဲဒီးတၢ်စံၣ်ညီၣ်တတီတဖၣ်အဃိလီၤ. အဝဲန့ၣ်ပာ်ဖျါဝဲအဒိမ့ၢ်နီၤ ပှၤဖှီၣ်ဖိယာ်ဖိတဖၣ် ဘၣ်တၢ်မၤနၢၤမၤပ့ၤလၢပှၤကဲဒိၣ် ပှၤအစိကမီၤအိၣ်တဖၣ် ပှၤစံၣ်ညီၣ်ကွီၢ်တဖၣ် ဟံးန့ၢ်ခိၣ်ဖးလၢ်ဆိး ပှၤခိၣ်ပှၤနၢ်တဖၣ် သူအစိကမီၤလၢအတၢ်ဘၣ်ဘျုးဘၣ်ဖှိၣ်ဒၣ်ဝဲအဂီၢ်လီၤ. အဃိဒီးန့ၣ် ပထံၣ်လၢအဝဲသ့ၣ်အိၣ်မူထီဒါဝဲကစၢ်ယွၤအတၢ်ဘၣ်သးလီၤ. အတၢ်အိၣ်မူန့ၣ်ပှဲၤဒီးတၢ်သူၣ်လီသးကွံ ဒီးတၢ်အဲၣ်လီၤသးလီၤ. မ့ၢ်ဖဲန့ၣ်အဝဲသ့ၣ်အစိၤ ဒီးအဝဲပစိၤအီၤစ့ၢ်န့ၣ် ကဒ်န့ၣ်အီၤလီၤမ့ၢ် ယဆိကမိၣ်တၢ်တလီၤဆီဘၣ်နီၤ. မုၢ်မဆါတနံၤညါအံၤန့ၣ် အဃိဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် အလီၢ်အိၣ်လၢပကဆိကမိၣ်လီၤက့ၤပသးမ့ၢ်နီၤ. ပမ့ၢ်ကွၢ်လၢပခိၣ်ပဃၢၤန့ၣ် ပှၤအါဒံအါဂၤပထံၣ်လၢအိၣ်ဒီး တၢ်သူၣ်လီသးကွံအဃိန့ၣ် မၤတၢ်တတီတလိၤတဖၣ်အိၣ်ဝဲအါမးနီၤ. တၢ်သူၣ်လီသးကွံအဃိဒီးအတၢ်မၤပိာ်ထွဲခံန့ၣ် တၢ်တတီတလိၤ ဒီးဝဲယလဲၤလၢတၢ်လီၢ်တတီၤမ့ၢ် ပပိာ်မုၣ်သ့ၣ်တဖၣ် အဝဲသ့ၣ်မၤဝဲဒၣ်တၢ်ဒူၣ်တၢ်အီၣ်နီၤ, တၢ်ဒူၣ်တၢ်အီၣ် တၢ်ထုကဖၣ်လီၤ. ဒီးဖဲန့ၣ်အခါန့ၣ် သရၣ်မုၣ်တဂၤန့ၣ် ဘါထုကဖၣ်တၢ် ဒီးဃဲဝဲဒၣ်လၢတၢ်သူၣ်လီသးကွံဒိၣ်ဘၢဝဲဒၣ်ပပှၤခရံာ်ဖိသ့ၣ်တဖၣ်အဃိန့ၣ် ဖဲန့ၣ်ပပိာ်မုၣ်ပိာ်မၢၤန့ၣ် လဲၤဈေးသၢဘျီ, တနံၤန့ၣ်လဲၤဈေးသၢဘျီ, မနက်ဈေး နေ့လယ်ဈေး ညဈေး အဝဲလၢတၢ်ထုကဖၣ်ပူၤန့ၣ် အဝဲတဲဝဲဒ်န့ၣ် ဒီးယတနၢ်ပၢၢ် ပှၤလဲၤဈေးသၢဘျီန့ၣ် ဒီးလၢခံဒီးအဝဲန့ၣ် ယသံကွၢ်အီၤ သရၣ်မုၣ် နဘါထုကဖၣ်လၢ ပှၤလဲၤဈေးသၢဘျီန့ၣ် တၢ်မနုၤလဲၣ်. ဒီးလၢအဝဲတဲယၤ သရၣ်မုၣ် အဝဲဒၣ် ပှၤထိ နှလုံးတံၢ်လီၤနီၤ, နှလုံးတံၢ်န့ၣ် ပှၤထိမုၢ်ဂီၤခီတဘျီ မုၢ်ဆါခီတဘျီ ဒီးဟါခီတဘျီ. ဒီးယအဲၣ်ဒိးတဲတၢ်မနုၤလဲၣ်န့ၣ် တနံၤညါန့ၣ် ပပှၤပိာ်မုၣ်ပိာ်မၢၤသ့ၣ်တဖၣ်ဒၣ်လဲာ်နီၤ, တၢ်သူၣ်လီသးကွံအဃိန့ၣ် အဝဲသ့ၣ်မၤတၢ် ပကတဲလၢကျဲတတီတလိၤဘၣ်မ့ၢ်နီၤ, ကျဲတတီတလိၤဘၣ်. ပှၤတနီၤနီၤန့ၣ် ယနၢ်ဟူဘၣ်အတၢ်ကတိၤမ့ၢ်နီၤ, အဝဲတပာ်အံၤဘၣ်မ့ၢ် သံရံဒီးကမၤစၢၤပှၤဒံးဧါ. တဘျီတဘျီန့ၣ် လၢအဝဲသ့ၣ်အတၢ်အိၣ်မူပူၤန့ၣ် ကစၢ်ယွၤန့ၣ်ဟါမၢ် ဟဲက့ၤဝဲလၢပှၤကညီနီၤ, ပာ်လုၢ်ပာ်ဒိၣ်ပာ်ထီဝဲဒၣ်လၢပှၤကညီမ့ၢ်နီၤ. အဝဲန့ၣ်ပထံၣ်ဘၣ်လၢ ယတဲလၢ တၢ်သူၣ်လီသးကွံအဃိန့ၣ် တၢ်မၤရၢန့ၣ် တၢ်တတီတလိၤရၢ တၢ်မၤရၢန့ၣ် တတီတဘၣ်လၢၤဘၣ်မ့ၢ်နီၤ. ဒီး ပထံၣ်ဘၣ်စ့ၢ်ကီး မုၢ်မဆါတနံၤညါ ပပှၤသးစၢ်တနီၤဘၣ်နီၤ, မ့ၢ်ကဟးဒီးကလဲၤဖံးလဲၤမၤတၢ်လၢထံဂၤကီၢ်ဂၤလီၤ. အဝဲသ့ၣ်ဘၣ်ဟ့ၣ်ကျိၣ်စ့အါမးလီၤ. အဝဲစ့ၢ်ကီးန့ၣ် မ့ၢ်ဒၣ်တၢ်တတီတလိၤအကျဲလီၤဘၣ်နီၤ, ဘၣ်ဟ့ၣ်ဝဲအါအါဂီၢ်ဂီၢ်လီၤ. အဃိဒီး ပထံၣ်ဘၣ်ဒ်လဲၣ်န့ၣ် ပှၤလၢအစိကမီၤအိၣ်တဖၣ်န့ၣ် ဒ်အဝဲသ့ၣ်အစိကမီၤအသိးန့ၣ် သူဝဲလၢအဝဲသ့ၣ်အတၢ်ဘၣ်ဘျုးအဂီၢ်, သူဝဲလၢအဝဲသ့ၣ်ဘၣ်ဘျုးအဂီၢ်. အဃိဒီးန့ၣ် ပှၤလၢအစိကမီၤတအိၣ်ဒီးဟီန့ၣ် ဘၣ်တူၢ်ဝဲဒၣ် တၢ်မၤတတီတလိၤသ့ၣ်တဖၣ်န့ၣ်လီၤ. အဝဲန့ၣ် တမ့ၢ်လၢအံၣ်စရ့လးအစိၤခဲပစိၤ အဃိသတးန့ၣ် မ့ၢ်တၢ်လၢပကဘၣ်ဆိကမိၣ်က့ၤဘၣ်နီၤ, တနံၤညါအံၤပတၢ်အိၣ်မူန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တဲပှၤလၢပတဘၣ်မၤဒ်န့ၣ်ဘၣ်. ဖဲဖျါဖဲလံာ်မးသဲအဆၢဒိၣ် 20 အဆၢဖိ 25 တုၤလၢ 26 ဘၣ်နီၤ, ယအဲၣ်ဒိးဖးတစဲး. သုသ့ၣ်ညါလၢပှၤကလုာ်တဖၣ်အခိၣ်တဖၣ်ပာ်ကစၢ်အသးလၢအဖီခိၣ်လီၤ. ဒီးပဒိၣ်ပပှၢ်မၤအီၤဒီးအစိကမီၤလီၤ. ဘၣ်ဆၣ်ဒီးတၢ်တဘၣ်မၤဘၣ်အသးဒီးသုဒ်န့ၣ်အသိးဘၣ်. သုတဲသုဝဲန့ၣ် သုတဘၣ်မၤဒ်န့ၣ်, ပှၤမ့ၢ်မၤစၢ်သုဝဲသုတဘၣ်မၤဒ်န့ၣ်မ့ၢ်နီၤ, အဝဲကစၢ်ယ့ၣ်ၡူးခရံာ်တဲဝဲဒၣ်ဒ်န့ၣ်လီၤ. ပကဘၣ်အိၣ်မူတၢ်အိၣ်မူလၢအတီအလိၤ, ဒီးပကဘၣ်သူၣ်ထီၣ်တၢ်မုာ် တၢ်ဟူးတၢ်မုာ် တၢ်မုာ်တၢ်ဖိး လၢပလီၢ်ပဘၢၣ်ကဝီၤအပူၤန့ၣ်လီၤ. တၢ်ကွဲးတခါန့ၣ် တဲဝဲဒၣ်ဒ်လဲၣ်န့ၣ် no justice, no peace. တၢ်မ့ၢ်တၢ်တီ တၢ်တီတၢ်လိၤမ့ၢ်တအိၣ်န့ၣ် တၢ်ဃူတၢ်ဖိးလၢနသူၣ်ထီၣ်ဝဲတန့ၢ်နီတဘျီဘၣ်မ့ၢ်. အဃိဒီး တၢ်လၢပကသံကွၢ်လီၤက့ၤပသးဟီန့ၣ် မ့ၢ်ပအိၣ်မူလၢတၢ်တီတၢ်လိၤဒီး သူၣ်ထီၣ်တၢ်ဟူးတၢ်မုာ်လၢပဘၢၣ်ကဝီၤအပူၤကစီဒီဧါ. မ့တမ့ၢ်အီၤန့ၣ် ပဒုးအိၣ်ထီၣ်တၢ်တတီတလိၤ တၢ်စံၣ်ညီၣ်တတီတဖၣ်လၢပဘၢၣ်ကဝီၤအပူၤဧါ. အဝဲန့ၣ် ကစၢ်ယွၤဒ်ဝဲန့ၣ် အဲၣ်ဒိးဝဲဒၣ်လၢ ပဝဲ ပကသူၣ်ထီၣ်က့ၤ တၢ်ဟူးတၢ်မုာ် ပကတဲလၢ peace လၢပတၢ်အိၣ်မူပူၤ လၢပဝဲတဂၤဘၣ်တဂၤ ပဘၢၣ်ကဝီၤလၢတၢ်ရ့လိာ်ဘၣ်ထွဲန့ၣ်လီၤမ့ၢ်နီၤ. တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဒ်အံၤန့ၣ်လီၤမ့ၢ်နီၤ. လံာ်စီဆှံပူၤန့ၣ် ယဖးဘၣ်လၢပှၤကွဲးတၢ်ရၤတဲဝဲဒၣ်လၢပျံၤတၢ်တဂ့ၤ, တၢ်ကတိၤအဝဲန့ၣ်အဘီန့ၣ်အိၣ်ဝဲဒၣ် 365 ဘီဘၣ်နီၤ. ဖျါလၢ အခီပညီဖျါဒၣ်လၢ ကစၢ်ယွၤန့ၣ်တဲပှၤကိးမုၢ်နံၤဒဲးလၢ ပျံၤတၢ်တဂ့ၤ ပျံၤတၢ်တဂ့ၤဘၣ် တဲဝဲကိးမုၢ်နံၤဒဲးလီၤမ့ၢ်နီၤ. အဃိဒီးလၢပကအိၣ်မူလၢခါဆူညါန့ၣ် တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီဒ်ဒီးကအိၣ်လီၤ. ဘၣ်ဆၣ်န့ၣ် တလိၣ်လၢပပျံၤတၢ်ဘၣ်နီၤ, ပပျံၤတၢ်အလီၢ်တအိၣ်ဘၣ်. ကစၢ်ယွၤအကလုၢ်ကထါဟ့ၣ်ဂံၢ်ဘါပှၤဒီးတဲပှၤလၢ ပျံၤတၢ်တဂ့ၤန့ၣ်လီၤမ့ၢ်နီၤ. ဖဲပအိၣ်ဒီးတၢ်နာ်ကစၢ်ယွၤန့ၣ် ပကဒိးန့ၢ်ဘၣ်တၢ်သးဒူ, ဒီးဖဲန့ၣ် ပတၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲန့ၣ်လီၤ. ပျံၤတၢ်တဂ့ၤ, ပာ်ဆူၣ်သူစုတက့ၢ်. ကစၢ်ယွၤမ့ၢ်ကစၢ်လၢအအုၣ်က့ၤခီၣ်က့ၤပှၤလီၤ. ပာ်ဆူၣ်သူစု, မၤဒူဒူ, ကစၢ်ယွၤန့ၣ် မ့ၢ်ပှၤလၢအုၣ်က့ၤခီၣ်က့ၤပှၤလီၤ. ဒ်န့ၣ်အသိးန့ၣ် ပမ့ၢ်အပှၤဂီၢ်မုၢ်တဖၣ် လၢပကဘၣ်ဒိကနၣ်အကလုၢ်, ဒီးအိၣ်မူဒ်အဝဲအတၢ်ဘၣ်သးအသိးန့ၣ်လီၤ. ကစၢ်ယွၤဃ့ပှၤလၢပကအိၣ်မူ ပကကတိၤတၢ်မ့ၢ်တၢ်တီ, ဒီးမၤတၢ်စံၣ်ညီၣ်တီ လၢပကသူၣ်ထီၣ် တၢ်ဟူးတၢ်မုာ်လၢ ပဟံၣ်ပူၤဃီပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပတၢ်ကရၢကရိအပူၤမ့ၢ်ဂ့ၤန့ၣ်လီၤ. ကစၢ်ခရံာ်တဲဝဲဒၣ်ဖဲ လံာ်မးသဲအဆၢဒိၣ် 6 ပူၤနီၤ, တၢ်စံၣ်တဲၤတဲလီၤလၢကစၢၢ်ဒီခိၣ်န့ၣ် အဝဲ တၢ်လၢအဝဲတဲဝဲန့ၣ် မ့ၢ်သုကအီၣ်ဘၣ်, မ့ၢ်သုကအီဘၣ်, မ့ၢ်သုကကူဘၣ်သီဘၣ်ဒ်လဲၣ်ဒ်လဲၣ်န့ၣ် သုတစံးဘၣ်ယိၣ်တဂ့ၤဒဲးနီၤ, ဘၣ်ယိၣ်တၢ်လၢသုသးသမူအဂီၢ်တဂ့ၤဒဲး, ကွၢ်ထိၣ်ဖိလံၣ်ဖိလၢတၢ်ဖးဖီန့ၣ် မတၤမး တဖှံတၢ်တကူးတၢ်ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် လုၢ်အီၣ်လုၢ်အီအီၤလီၤ. အဃိန့ၣ် သုဝဲန့ၣ် သုတဘၣ်ယိၣ်တၢ်တဂ့ၤဒဲးနီၤ, ဒီးတဲဝဲဒၣ်လၢသုဘၣ်ယိၣ်တၢ်အဃိန့ၣ်ဒီး သုထုးထီဒီးသုယူၢ်တပျၢ်သ့ဧါ. အခီပညီသုဘၣ်ယိၣ်တၢ်ဒီး သုမၤစၢၤလီၤသုသးသ့ဧါ. အဃိန့ၣ် အဝဲတဲဘၣ်မနုၤလၢသုဘၣ်ဘၣ်ယိၣ်တၢ်လဲၣ်န့ၣ်, အဝဲပမ့ၢ်ဖးကွၢ်ဖဲ လံာ်မးသဲအဆၢဒိၣ် 6, 25 တုၤလၢ 33 န့ၣ် ပကထံၣ်ဘၣ်နီၤ, အဝဲတဲဒၣ်လၢသုန့ၢ်ဘၣ်တၢ်ခဲလၢာ်အလီၢ်အိၣ်န့ၣ် သုဘၣ်သ့ၣ်ညါလီၤဒဲး. ဘၣ်ဆၣ်န့ၣ် 33 န့ၣ် အဝဲဆၢဝဲလၢ ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၢ်တဖၣ်ခဲလၢာ်လၢသုလီၤ. တလိၣ်လၢပပျံၤတၢ်ဘၣ်, တလိၣ်လၢပဘၣ်ယိၣ်တၢ်လၢပသးသမူအဂီၢ်ဘၣ်, ဘၣ်ဆၣ်န့ၣ်, ဘ ဘၣ်ဃုဆိကစၢ်ယွၤအဘီအမုၢ်နီၤ, ပကဘၣ်လူၤတၢ်တီတၢ်လိၤ, ပကဘၣ်အိၣ်မူလၢတၢ်တီတၢ်လိၤ, ပကဘၣ်သူၣ်ထီၣ်ယွၤအဘီအမုၢ်လၢအပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. အဃိဒီး ပျံၤတၢ်တဂ့ၤ, ပာ်ဆူၣ်သုစုတက့ၢ်. ပျံၤတၢ်တဂ့ၤ, မၤတၢ်ဘၣ်ကစၢ်ယွၤအသးတက့ၢ်. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်.